ဟါလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးနံၤနၤဂၤဒဲး တဟါညါအံၤ ဆၢကတီၢ်ခါအံၤ တမ့ၢ်ယရၤလီၤတၢ်ကစီၣ်ဘၣ်နီၤ ယကဟဲပာ်ဖျါထီၣ် ပဒီပုၢ်ဝဲၢ် ပှၤလၢအမၤစၢၤအံတူထၣ်သ့ၣ်တဖၣ်န့ၣ် အမံၤအသၣ် ဒ်သိးဒီးယမၤတ့ၢ်ညီနုၢ်အသိးန့ၣ်လီၤ. တနံၤဘၣ်တနံၤနီၤ. အဃိသတးဒီးန့ၣ် တနံၤညါအံၤန့ၣ် ပှၤတိခိၣ်ကတၢၢ်တဂၤ လၢအဲၣ်ဒိးဟဲပာ်ဖျါထီၣ်မံၤန့ၣ် အသူဝဲဒၣ် Facebook ဒ်မံၤလၢ ဆိဒံး, ဆိဒံး, မ့မ့ၢ်လၢအဝဲ ပှၤဆှၢတၢ်မံၤန့ၣ် ဆိဒံးထူ, ဆိဒံးထူန့ၣ် အဝဲဒၣ်အိၣ်ဝဲဒၣ်တၢ်လီၢ်လၢကီၢ်အမဲရကၤ လၢ Chapel Hill, NC, North Carolina လီၤဂာ်ဘၣ်ယၤ ဆှၢဃီၤဝဲဒၣ်စ့ခဲလၢာ်န့ၣ် 1,817 ဘး 39 စတၢၣ်, 1,817 ဘး 39 စတၢၣ်, အဝဲဒၣ်ဆှၢဝဲဒၣ်ခီဖျိလၢ Western Union, Western Union ဒီးအဝဲဒၣ် မၢလီၤဃာ်ယၤလၢ တဲဝဲဒၣ်သွီနုာ်ဃီၤလၢ KTG အ bank account ပူၤန့ၣ် 160,000, 160,000 န့ၣ်သုန့ၣ်, အဃိသတးဒီးန့ၣ် အဝဲဒၣ်ပာ်တ့ၢ်န့ၢ်ယၤဖဲန့ၣ်န့ၣ် 2,017 ဘး ဒီး 39 စတၢၣ်, အဃိသတးဒ်သိးဒီး အဝဲဒၣ် မၢလီၤဃာ်ယၤအသိးန့ၣ် ဒီးယဟံးတ့ၢ်ဃာ်ဖဲန့ၣ်န့ၣ် ဒီးမ့မ့ၢ်လၢ 160,000, 160,000 န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံန့ၣ်လီၤ. ဒီးအဝဲန့ၣ်မ့ၢ်ပှၤဆိဒံးန့ၣ် ကၠီဆိဒံးန့ၣ် အဝဲဒၣ်မ့ၢ်ပှၤလၢ အမၤစၢၤလၢညါတဘျီန့ၣ် အဝဲဒၣ်မၤစၢၤဝဲဒၣ်က့ၤ, ဖဲပဃ့တၢ်မၤစၢၤလၢအံတူထၣ်လၢညါတဘျီန့ၣ်, ဒီးတဝီညါအံၤဒီး အဝဲမၤစၢၤကဒီးဝဲဒၣ်က့ၤ, မၤစၢၤတဲတကံၢ်တဲတကိးတၢ်ခံဂၤ အဝဲတဲတၢ်ဒီးယၤဃီဃီ အဝဲဒီၣ်လီၤဒီးကျီညၣ်ဃီဃီ, ယတဲအီၤပှၤ ယကွၢ်ကွၢ်နဒီၣ်လီၤကျီညၣ်န့ၣ် ယထးခိၣ်ထံလီၤဒိၣ်တဲာ်နၤ, ယတဲနဟ့ၣ်ယၤ 20,000 ဒုးဘၣ်ဒီး ယဘၣ်လဲၤပှ့ၤအီၣ်ကျီညၣ်လီၤ, လဲၤလဲၤလဲၤ လဲၤပှ့ၤအီၣ်ကၢ်ဃီတဲဝဲ အဝဲန့ၣ်ကဲပှၤကညီလၢအသူၣ်ဂ့ၤသးဝါ ပှၤကညီလၢအသူၣ်ညီသးညီတဂၤစ့ၢ်ကီးလီၤ. လၢတၢ်မၤဘူၣ်မၤတီၢ်တခီ, အဃိသတးဒီးဘၣ်စံးဘျုးအီၤဖးဒိၣ်ညါန့ၣ်လီၤ. ဒီးပှၤဆူမဲာ်ညါတဂၤဒီးန့ၣ် အဝဲသူဝဲဒၣ်အ Facebook န့ၣ်မံၤလၢ ထူဘီချ့, ထူဘီချ့, အဝဲဒၣ်န့ၣ် အိၣ်ဝဲဒၣ်လၢ USA စ့ၢ်ကီး, လၢ NY, New York လၢ Buffalo နီၤ, အဝဲဒၣ်ဆှၢဃီၤဝဲဒၣ်စ့န့ၣ် လၢ Western Union ခဲလၢာ်န့ၣ် လီၤလၢစ့ယိၤန့ၣ် 65,000 ဘး ဒီး 80 စတၢၣ်, 65,000 ဘး ဒီး 80 စတၢၣ်, ဒီးအဝဲဒၣ်ဖဲမုၢ်ကၢလီၤ, အဝဲဒၣ် phone ဃီ အဝဲတဲတကိးတၢ်ဒီးယၤန့ၣ်ဒီး တဲဝဲဒၣ်လၢ မၢယဟံးတ့ၢ်ဃာ်ဖဲန့ၣ်န့ၣ် ယဲၢ်ပီၢ်တဲဝဲဒၣ်, မၢယဟံးတ့ၢ်ဃာ်ယဲၢ်ပီၢ်ဘျီဒီး မၢယသွီနုာ်ဃီၤလၢ KTG အ bank account န့ၣ် 55,005 ဘး, အဃိသတးဒီး ဒ်သိးဒီးအဝဲဒၣ်မၢလီၤယၤအသိးန့ၣ် ယသွီနုာ်ဃီၤဝံၤလံ, 55,005 ဘးဖဲန့ၣ်န့ၣ် အဃိသတးဒီးအဝဲန့ၣ် မ့ၢ်ပဒီပုၢ်ဝဲၢ်ခံဂၤတဂၤ လၢအမၤစၢၤပှၤလၢတနံၤညါအံၤ အဃိသတးဒီးတၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးဆူမဲာ်ညါတဂၤဒီးန့ၣ် အဝဲသူဝဲဒၣ် Facebook မံၤန့ၣ်လၢ Hooper, Hooper G, ယကိးမ့ၢ် ယဖးမ့ၢ်ကမၣ်ဝံသးစူၤနီၤ, အဝဲဒၣ်န့ၣ် အဝဲ အိၣ်ဝဲဒၣ်လၢ Fort Wayne လၢ Indiana, ဆှၢဃီၤဝဲဒၣ်စ့န့ၣ် ခဲလၢာ်လၢစ့ယိၤန့ၣ်နီၤ 21,019 ဘးဒီး 42 စတၢၣ်, 21,019 ဘးဒီး 42 စတၢၣ်, ဆှၢဝဲဒၣ်ခီဖျိလၢ Western Union, လၢ Western Union ဒီးအဝဲဒၣ်မၢလီၤဃာ်ယၤလၢ သွီနုာ်ဃီၤလၢ KTG အ bank account န့ၣ် 20,000, အိၣ်တ့ၢ်က့ၤဒံး 1,019 ဘးန့ၣ်ဒီး တဲဝဲဒၣ်သးပာ်တ့ၢ်န့ၢ်ယၤ, အဃိသတးဒီး ဒ်သိးဒီးအမၢလီၤဝဲဒၣ်အသိးန့ၣ် ယသွီနုာ်ဃီၤဝံၤလံ 20,000 လၢအဝဲ KTG အ bank account ပူၤ, ဒီးအဝဲဒၣ်တဲဝဲဒၣ်လၢစ့ 20,000 အံၤန့ၣ် အစ့ 21,019 ဘးအံၤန့ၣ် ပှၤလၢအမၤစၢၤတၢ်န့ၣ် မ့ၢ်ဝဲဒၣ်ကညီဖိ လၢအအိၣ်ဝဲဒၣ်လၢ Fort Wayne လၢ Indiana သ့ၣ်တဖၣ်န့ၣ်လီၤ တဲဝဲ, မ့မ့ၢ်အမံၤအသၣ်န့ၣ်ဒီး ကအိၣ်တဘျုးဂၤ အဃိသတးဒီး တဲဝဲဒၣ်လၢမ့ၢ်ကိးကကန့ၣ်န့ၣ် ပှၤသ့ၣ်ညါလီၤ. အဃိသတးဒီး ဘၣ်စံးဘျုးဘၣ်ဒီပုၢ်ဒီဝဲၢ် ကညီဖိလၢအအိၣ်လၢ Fort Wayne သ့ၣ်တဖၣ် ကိးဒံနီၢ်ဂၤဒဲးနီၤ သုတၢ်မၤစၢၤတဘျီညါအံၤဒီး ကဲဝဲဒၣ်တၢ်မၤစၢၤပပှၤကလုာ်ဖးဒိၣ်တခါစ့ၢ်ကီး အဃိသတးဒီး စံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲးန့ၣ်လီၤ. စုလၢအဟ့ၣ်တၢ်န့ၣ် ဒီးယနာ်ကွၢ်လၢ ကဘၣ်ဆိၣ်ဂ့ၤဆိၣ်ဝါကဒါဝဲဒၣ်သပှၢ်ကတၢၢ်န့ၣ်လီၤ. အဝဲန့ၣ်ဘၣ်စံးဘျုးစံးဖှိၣ်ဖးဒိၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ အဝဲအကတၢၢ်တဂၤန့ၣ် အဝဲသူဝဲဒၣ် Facebook န့ၣ်လၢ William, William Star, မ့ၢ်ဘျီန့ၣ် Star, ဒီးဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် အဝဲတဲဝဲဒၣ်လၢ မ့ၢ်ကိးဖျါထီၣ်မံၤန့ၣ် ကိးဖျါထီၣ်လၢတဲဝဲဒၣ် MKO ကရူၢ်, MKO ကရူၢ်, ဒီးလီၤဂာ်ဘၣ်ယၤ အဝဲ MKO တဒူၣ်အံၤန့ၣ် အဝဲဒၣ်အိၣ်လၢကီၢ်မလ့ၡါ, အဝဲဒၣ် သွီနုာ်ဃီၤဝဲဒၣ် အတိၢ်ဃိန့ၣ်က့န့ၣ် အဝဲဆှၢဆိဝဲဒၣ်လၢယပၢ်ပူၤနီၤ, လၢယပၢ်ပူၤန့ၣ် တမၢဃိးပီၢ်, ဒီးအဝဲဒၣ်တဲကျၢၤယၤ, တဲကျၢၤယၤဝံၤဘျီဒီး တမၢဃိးပီၢ်န့ၣ် ဒီးယသွီနုာ်ကဒါက့ၤလၢ KTG အ bank account ပူၤဝံၤလံစ့ၢ်ကီးန့ၣ်လီၤ. အဃိသတးဒီး ယတဲကျၢၤဘၣ်က့ၤအီၤဝံၤလံ, အဃိသတးဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်ဘျုးတၢ်ဖှိၣ် MKO အကရူၢ် တမၢဃိးပီၢ်လၢသုမၤစၢၤတၢ်တဘျီညါစ့ၢ်ကီးန့ၣ်လီၤ. အဝဲန့ၣ်စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်တနံၤညါအံၤလွံၢ်ဂၤ, တၢ ခံ သၢ လွံၢ်ဂၤ, လၢဆှၢဃီၤက့နီၢ်ကီၢ်န့ၣ် အိၣ်ယဲၢ်ဂၤ ဘၣ်ဆၣ်နာ်က့ၤဒီးန့ၣ်ဒီး အဝဲတဂၤန့ၣ် အက့န့ၣ် အဆှၢဝဲဒၣ်လၢ RIA, RIA န့ၣ် တနံၤညါအံၤခီန့ၣ် အဝဲ bank န့ၣ် လၢ supermarket န့ၣ် တအိၣ်နီတဖျၢၣ်ဘၣ် အဃိသတးဒီး ယဘၣ်လဲၤထုးထီၣ်က့ၤလၢဂီၤ, လၢဂီၤမးန့ၣ်ဒီး ယကပာ်ဖျါထီၣ်က့ၤမ့ၢ်နီၤ. အဃိသတးဒီး ယတဲဒုးယတဲတပျးဘၣ်အကစၢ်တစဲးဖိလံ, လၢနတၢ်န့ၣ် တနံၤညါလဲၤထုးထီၣ်တန့ၢ်ဒံးဘၣ်, ကဘၣ်မ့ၢ်လၢခဲဂီၤတနံၤဘၣ်န့ၣ်လီၤ. အဃိသတးဒီးန့ၣ် တနံၤညါအံၤ စံးဘျုးစံးဖှိၣ်ဒီပုၢ်ဒီဝဲၢ်ခဲလၢာ်န့ၣ် လွံၢ်ဂၤဒိၣ်မးန့ၣ်လီၤ. လၢသုမၤစၢၤ သုပှၤကလုာ်လၢအံးသူးထၣ်သ့ၣ်တဖၣ် ဒ်သိးဒီး ပကလဲၤပှ့ၤန့ၢ်အီၤ အသုဝဲသ့ၣ်တဖၣ်ဘုသးဒ်ပမၤညီနုၢ်တ့ၢ်လံအသိး 3 လါတဘျီန့ၣ်လီၤ. ဒီးတနံၤညါအံၤန့ၣ် က့မၤဘူၣ်လၢပဒိးန့ၢ်ဘၣ်ခဲလၢာ်န့ၣ် ထဲတနံၤညါအံၤလီၤန့ၣ် ပဒိးန့ၢ်ဘၣ်က့မၤဘူၣ်လၢသွီနုာ်ဃီၤလၢ KTG အ bank account ပူၤန့ၣ် 4,30,305 ဘး, 4,30,305 ဘး. အဝဲန့ၣ်က့နီၣ်ဂံၢ် ခဲလၢာ်န့ၣ် ဃိးဘျီတဘျီ, ဃိးသီတသီ, စးထီၣ်လၢလါ 3 သီ 4 သီ 5 သီ 6 သီ 7 သီ 8 သီ 9 သီန့ၣ် ယတချုးဘၣ် အသီ 10, 11 သီ ခဲလၢာ်န့ၣ်ဃိး, ခဲလၢာ်န့ၣ်ဃိးဘျီ, ဃိးဘျီ. ပမ့ၢ်ပာ်ဖှိၣ်ကဒါက့ၤဃိးဘျီခဲလၢာ်န့ၣ် က့လၢက့မၤဘူၣ်လၢပဒိးန့ၢ်ဘၣ်လၢဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ် လၢအသူၣ်အိၣ်သးအိၣ်မၤစၢၤတၢ်တဘျီညါအံၤန့ၣ် လီၤလၢဝဲဒၣ်က့ခဲလၢာ်ခဲဆ့န့ၣ် 1,681,075 ဘး, 1,681,075 ဘး. အဝဲန့ၣ်မ့ၢ်က့အနီၣ်ဂံၢ် 1,608,000, ဝံသးစူၤ, 1,681,075 ဘး. အဝဲန့ၣ် ဘူးထီၣ်လၢ 1,700,000 လံ. က့နီၣ်ဂံၢ်န့ၣ် ပှၤယသူၣ်ပိၢ်သးဝးဒိၣ်မးလီၤ. တၢ်တနံၣ်ညါအံၤ မၤသးပှၤမၤစၢၤအါန့ၢ်လၢညါတဘျီဒံးနီၤ. ဘၣ်ခိးကွၢ်ဒံးမ့ၢ်ကထီၣ်ဘးခံကလီက့ဧါ. ဒီးယဆိကမိၣ်လၢယကစၢ်သးပူၤဒၣ်ယဲဒီး ယဆိကမိၣ်လၢကထီၣ်ဘးအံၤနီၤ. ယဆၢမုၢ်လၢ်လၢကထီၣ်ဘးစ့ၢ်ကီး ဘၣ်မတၤဒုးအဃိသတးလဲၣ်ဒီး ပန့ၢ်ဒံၣ်အါဒီးလၢပဝဲဒၣ် KTG ဃီ ပတၢ်ဝံတၢ်ယိးလီၤစှၤတစဲးဖိ, န့ၢ်ဒံၣ်အါဒီးပဘၣ်ဝံလီၤစှၤ, လီၤစှၤဖးဒိၣ်ညါမ့ၢ်တဲလိၤလိၤ, ပန့ၢ်မ့ၢ်စှၤဒီး လၢပဝဲဒၣ်တပၤဃီဒီး ပဘၣ်ဝံလဲၤလိၤက့လီၤ, ဝံလဲၤလိၤကၠီၤလဲၤလိၤက့လီၤ. အဃိဒီးန့ၢ်မ့ၢ်အါဒီးဘၣ်စၢၤလၢပဝဲဒၣ်သ့ၣ်တဖၣ် ဖးဒိၣ်ညါ. အဃိသတးဒီးအဝဲအံၤန့ၣ် မ့ၢ်က့အနီၣ်ဂံၢ်နီၣ်ဒွးလၢဟဲပာ်ဖျါထီၣ်ဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်လၢတနံၤညါအံၤန့ၣ်လီၤ. တၢ်ဘျုးလီၤ.